သုးခီစဲး စစၢ်လၢကမ့ၢ် မွဲကဘၣ်မၤသုးစမါသနိးယီၤ စၣ်ဒါဂီၤ ကမိၣ်စဲးဃဲးသးအီၤလၢဖးနီၤ ကဖံးဂဲၤကမၤစၢၤဝံၤအကြောင်း စပိထၢၣ်အဖု 40 ကဖုလါမၤရှး ယဲၢ်တၢ်သးအိၣ် ဘိးဘၣ်တ့ၢ်အဝံၤနီၤလီၤ. ဒိးစၢ် စစီမၤသုးအကၠီအဖျီ စ့စ့ရၢၣ်ရၢၣ်ပိထၢၣ်ကမံးတံၢ် JSC, စ့စ့ရၢၣ်ရၢၣ်စိကီၢ်ထိၣ်ဃၢၤပိထၢၣ်ဂဲၤအဖု JSCB, ဘကသအဖုထၢၣ် လူ့ဘောင်သစ်ဒီမိုကရက်တစ်ပါတီအပၢ် အဖု 40 ကဖု စိကီၢ်ဘိးဘၣ်တ့ၢ်အထၢၣ်ပၢ ကွဲးထၣ်ဝံၤဘိယီၤအသိးနီၤလီၤ. ကမိၣ်အီၤလၢထံခၢၣ်ပူၤသံးဂၤ ကမိၣ်စဲးယဲၢ်လၢ သုးခီစဲးအဖၢလါနီၤအဂၤ ကသုးအသးကန့ၢ်အဂၤ လိာ်စၢ်မွဲ စတၢဝဲလၢဖးဒဲး ဃိဒီးကဘၢစဲအံၤဝံၤဂၤ အဝဲသ့ၣ်မၤစၢၤန့ၢ်ဝံၤအသိး ကမၤစၢၤအံၤဝံၤနီၤအဂၤလီၤဝံၤနီၤလီၤ. ဘိယီၤ တၢ်ဘၣ်ဘူၣ်သံးကဘၣ်မၤသုးစမါအဂၤအကၠီဒဲး ဘၣ်စဲးဂၤ ပဆါကဂဲၤအီၣ်ဒုးအသး ဃ့ဂၤဒ်လဲၣ်နီၤ လီၤတံၢ်ယၤတံၢ်တံၢ်ဆးဆး လၢတံၢ်ယၤဘၣ်နီၤလီၤ. အထၢဝဲ စမါစၢၤလၢဖးယီၤမွဲ အဂၤကဲစီၤလၢအဂၤမွဲဂံၢ် ပဆါထီလၢအဂၤ ကအီၣ်ယဲယဲကန့ၢ်အဂၤ အဝဲသ့ၣ်ဘၣ်တဲဝဲကိးထါနီၤလီၤ. အခီသးအိၣ် အီၣ်သးအသးအဂၤဘူၣ်သံးအသိး မုၢ်ဆါလၢနံၤယီၤနီၣ်ဘိ ဘၣ်ကြိၢ်စိဃိဒီးမၤတကၢနီၤလီၤ. ထံဆးကမ့ၢ်နီၣ်ဘိ ထံခၢၣ်ပူၤသံးဒဲးမဃီ ပကဘၣ်စဲးမၤ စဖံးစမါအီၤအါမးနီၤလီၤ. အဂၤ တိုးတက်မွတ်စလင်တၢ်ဘၣ်အဖုဂီၢ်ဖၢ လီၤချဲန့ၣ် ယဲၢ်ဘီၣ်ညါဟဲလီၤလၢမ့ၢ်စ့မးအီၤအဂၤ ပတ့ၢ်အဘၣ်နီၤလီၤ. ဘၣ်ဆၣ်လၢအတၢ်ထၢဘၣ်ယိၣ်ဂီၢ် နုာ်လီၤလၢကဘၣ်မၤသုးစမါဘၣ်ထံခၢၣ်ပူၤအဂၤအီၤ 13 ဘျဲၣ်နီၤအကၠီ သုးခီစဲးဘိးဘၣ်တ့ၢ်အထၢဝံၤနီၤလီၤ. စမါစၢၤလၢဖးယီၤ စၢစဲးအီၤနီၤလီၤ. အံၤမွဲ ပကဘၣ်လီၤနီၣ်ဘိ အဝဲသ့ၣ်စကစဂဲၤဒဲးအတၢ်ခိၣ်ဆၢလၢဖးယီၤ ပနၢ်သးအသိး ပမၤစၢၤကန့ၢ်သးလီၤ. ဆၢအဖၢခိၣ်နီၤ ထံခၢၣ်ပူၤသံးအသိး ကနၣ်တံၢ်ဘၣ်လီၤအဂၤ အန့ၢ်ထၢၣ်မူဒါ JSC လီၤချဲန့ၣ် ဒိးန့ၢ်န့ၢ်မွဲလီၤဝံၤနီၤလီၤ. စူးစါစပိထၢၣ်အဖုဂီၢ်အီၤ ဂဲၤစဲးထီၣ်ဃဲးသနိးထံခၢၣ်ပူၤသံးအသိး အထၢဝဲထံခၢၣ်ပူၤသံးဒဲးမဃီကဘၣ်အီၤ ဃုဃုဃၢဃၢနီၣ်အဂၤလီၤထၢဝံၤဒဲးနီၤလီၤ. ကၢ်ကီအဂၤ အတၢ်ကမၣ်အဂၤ ဂဲၤစဲးဃဲးထံခၢၣ်ပူၤသံးဒဲးမဃီ ကဒၣ်မၤပျၢထၢဝံၤအဂၤ ကြိၢ်စိကဃိဒီးမၤဝံၤအကၠီ ဘိးဘၣ်တ့ၢ်အဖၢ ဘိးဘၣ်တ့ၢ်အထၢဝံၤနီၤလီၤ. စစီမၤလံအထီသးအိၣ် ဘိးဘၣ်တ့ၢ်အထၢ ထံခၢၣ်ပူၤကဘၣ်မၤသုးစမါသနိးယီၤ မုၢ်ဆါလၢနံၤယီၤ မၤမၢဝံၤအဖၢခိၣ် democracy အဂၤအဖၢသံး ချဲအၢစီၤစီၤလ့ဂီၤ ပစိကီၢ်အ့ၣ် ပပာ်ဆၢအ့ၣ် မွဲအ့ၣ်စပိထၢၣ် ဘၣ်ဃိဒီးမၤလိဝံၤအဂၤ ချဲဒိးစၢၤထဲဝံၤအသိး ပတ့ၢ်အဘၣ်နီၤလီၤ.